ကဲ, ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲးန့ၣ်လီၤ. ကီၢ်သူလ့ၤဖိမုၣ်ဖိခွါ အိၣ်လၢဟီၣ်ခိၣ်တဘ့ၣ်အံၤအဖီခိၣ်ကိးနီၢ်ဂၤဒဲး, ဆၢဂ့ၤဆၢဝါလိာ်ပသး. တဟါညါဒ်သိးယတဲတ့ၢ် ဖဲမဟါတနံၤအသိးန့ၣ်လီၤ. ပှၤ request ယၤလၢယဘၣ်တဲဝဲဒၣ် independent ပှၤကညီဖိ အတၢ်န့ၢ်သါထံကီၢ် အတၢ်အိၣ်ဖျါလၢခံကတၢၢ်ဒ်လဲၣ်, ဒီးခိၣ်ပနၢ်ဂဲၤလိာ်ဝဲဒၣ်လၢပကိးလၢ federal လၢမုၢ်ဆါတနံၤညါတၢ်ဟဲက့ၤကိးဘူးလီၤအီၤလၢ ကီၢ်သူလ့ၤ unit. အဃိန့ၣ်ဒီး တနံၤညါအံၤဒ်ယက share ပျးန့ၢ်ဝဲဒၣ်ထံဖိကီၢ်ဖိ တသ့ဖဲအသ့ဒ်ယနၢ်ပၢၢ်အသိး တမ့ၢ်တၢ်လၢတၢ်ပှဲၤဘၣ်. နာ်က့ဒီး ဒ်သိးထံဖိကီၢ်ဖိကနၢ်ပၢၢ်ဝဲ share ထီၣ်အဂီၢ်န့ၣ်ဒီး ယအဲၣ်ဒိးတဲပျးတစဲးဖိ ဒ်သိးလၢပှၤနၢ်ပၢၢ်ဝဲ ပှၤသုတသးဒံဝ့ၤဒံဝီၤလၢတၢ်မၤန့ၢ်ထံမၤန့ၢ်ကီၢ်တဂ့ၤအဂီၢ်န့ၣ်လီၤ. တၢ်ကတိၤလၢ federal န့ၣ်ဒီး ပှၤအါဂၤပသ့ၣ်ညါက့ၤလံ. တၢ်ကတိၤလၢ federal န့ၣ်ဒီး ပကိးလၢအဂၤတဖျၢၣ် ပကိးလၢ covenant, covenant န့ၣ် ခီဖျိလီၤတၢ်လၢ covenant န့ၣ် ခီဖျိနမ့ၢ်မၤဝဲဒၣ်တၢ်တခါဒ်သိးန agree ဝဲဒၣ်လၢနကမၤဃုာ်အီၣ်ဃုာ်ဒ်လဲၣ်, ဒီးနတၢ်အၢၣ်လီၤအီလီၤလိာ်သးဒ်လဲၣ်. အဝဲန့ၣ်တၢ်ကတိၤလၢ federal လၢနကမၤသကိးအီၣ်သကိး, မ့မ့ၢ်ပှၤဟံၣ်ဖိဃီဖိန့ၣ် ခီဖျိဒီကူဒီဒိၣ် ယၤန့ၣ်တမျိုး. အဃိန့ၣ်ဒီး တၢ်ကတိၤလၢ federal ဒ်ယတအဲၣ်ဒိးတဲအါဘၣ် ဝဲဒၣ်ပခိၣ်ပနၢ်လၢ KNU တဲဝဲလံနာ်က့ဒီး တၢ်လၢအတဲဝဲခဲလၢာ်သ့ၣ်တဖၣ်န့ၣ်ဒီး အဝဲကဲထီၣ်တကဲထီၣ်ဘၣ်န့ၣ်ဟီဒီး ယဆိကမိၣ်သးလၢပှၤကိးဂၤဒဲးသ့ၣ်ညါဝဲလံ. စးထီၣ် 1952 ဒီးတၢ်မၤတ့ၢ်အီၤ တုၤလၢမုၢ်မဆါတနံၤညါအံၤ အဃိန့ၣ်ဒီး ပသးဒ့ဒီအလီၢ်တအိၣ်ဘၣ်. အဃိန့ၣ်ဒီး တၢ်လၢယကတဲတဟါညါအံၤန့ၣ်န့ၣ် မ့ၢ်ဝဲဒၣ် federal ဒီး independent ဒီး ပဃုဃုထၢဖဲလဲၣ်တခါန့ၣ်ဒီး ပကအိၣ်ပျးန့ၢ်သုမဲာ်တစဲးဖိဒ်သိးလၢ ထံဖိကီၢ်ဖိကမျၢၢ်ဒၣ်ဝဲ ကဃုထၢဒၣ်ဝဲ, သုတမ့ၢ်လၢပခိၣ်ပနၢ် တဲဝဲဒီးကနၣ်ဘၣ်ခဲလၢာ်ခဲဆ့, ဒီးယတဲအဃိန့ၣ် ပှၤဂၤတဲအဃိဒီးဘၣ်ခဲလၢာ်ခဲဆ့တမ့ၢ်ဘၣ်. သုကစၢ်ဒၣ်ဝဲသုတၢ်ဃုထၢကအိၣ်ဒၣ်ဝဲအဂီၢ်န့ၣ်ဒီး မ့ၢ်တၢ်လၢယအဲၣ်ဒိးတဲဝဲတဟါညါန့ၣ်လီၤ. ဒ်သုသ့ၣ်ညါတ့ၢ်အသိးန့ၣ်လီၤ. တချုးလၢလဲၤလၢတၢ်ဂ့ၢ်တၢ်ကျိၤလၢတၢ်တဲသကိးဒံးဘၣ်န့ၣ်ဒီး အသီကဒီးတဘျီ ကွဲမုာ်ဒီးတူၢ်လိာ်မုာ်သုဆူ ကီၢ်သူလ့ၤ Direction Reconciliation Center အသီကဒီးတဘျီန့ၣ်လီၤ. ကဲ တၢ်ဂ့ၢ်ဒ်သိးပတဲတ့ၢ်အသိးန့ၣ်လီၤ. တၢ်ကတိၤလၢ federal covenant လၢပတဲတ့ၢ်လံအီၤ တစဲးဖိတဝဲဖိဝဲန့ၣ်ဒီး ပခိၣ်ပနၢ်ဂဲၤလိာ်တ့ၢ်ဝဲ, တၢ်လၢတၢ်ကတိၤလၢမ့ၢ်ထီၣ်လၢ federal ဘျီန့ၣ်ဒီး နဒုးတၢ်မ့ၢ်ဂ့ၤ, နကၠိကျိကၠိတၢ်, နကပၢၤနဟီၣ်ကဝီၤမ့ၢ်ဂ့ၤ, နကမၤတမံၤဂ့ၤတမံၤဂ့ၤန့ၣ်ဒီး အခီပညီန့ၣ်ဒီး အကတၢၢ်ကတၢၢ်န့ၣ်ဒီး တၢ်ဝဲန့ၣ်ကဘၣ်လီၤမၢ်ကွံာ်ဝဲဒၣ်လီၤ. ပဘၣ်သ့ၣ်ညါလၢပပှၤကလုာ်အတၢ်န့ၢ်သါလၢကီၢ်တဘ့ၣ်န့ၣ် ကဘၣ်လီၤမၢ်ကွံာ်ဝဲဒၣ်လီၤ. နမ့ၢ်အိၣ်ဘၣ်နာ်က့လၢကီၢ်တဘ့ၣ်န့ၣ် အပူၤတၢ်လီၢ်တတီၤန့ၣ် နမ့ၢ်အီၣ်ဘၣ် နမ့ၢ်ဖဲးဘၣ်ခု နမ့ၢ်တဲနာ်က့နတၢ်န့ၣ်ဒီး နသူတၢ်မနုၤတသ့ဘၣ်လၢနကလဲၤထံကီၢ်ဂၤ လၢနအိၣ်မူဖဲန့ၣ်ဒ်သ့, နကအိၣ်မူနကအီၣ်ဖဲန့ၣ် ခီဖျိဒီးတၢ် ကီၢ်ကိးဘ့ၣ်ဒဲးဒ်သိးဖဲအိၣ်လၢအမဲရကၤန့ၣ် ပပှၤကညီပမၤဒီးပလုၢ်ပလၢ်ပတၢ်ဆဲးတၢ်လၤအိၣ်ခဲလၢာ်ခဲဆ့တလီၤမၢ်ဘၣ်. နာ်က့ဒီးပမ့ၢ်ဟးဒီးလၢထံဂုၤကီၢ်ဂၤထံကီၢ်န့ၣ်ဒီး ပကဘၣ်သူဝဲဒၣ်ကီၢ်သူလ့ၤ, ပကဘၣ်သူဝဲဒၣ် America passport န့ၣ်လီၤ. တၢ်န့ၢ်သါလၢအဒိၣ်ကတၢၢ်လၢပမ့ၢ်ကီၢ်န့ၣ်ဒီး တၢ်လၢပှၤကညီတကလုာ်န့ၣ် တၢ်န့ၢ်သါအဒိၣ်ကတၢၢ်န့ၣ် ဘၣ်ဃးလၢကီၢ်န့ၣ်လီၤ. တမ့ၢ်ပှၤကလုာ်ဘၣ်. ပှၤကလုာ်န့ၣ်မ့ၢ်နးနးပှၤပှၤ. အဃိဒီးပတၢ်န့ၢ်သါအဒိၣ်ကတၢၢ်န့ၣ်မ့ၢ်ကီၢ်, တမ့ၢ် တၢ်လုၢ်တၢ်လၢ် ပလုၢ်ပလၢ်ပဆဲးပလၤဒ်အမ့ၢ် ဆ့ကူဆ့ကၤဆ့ကညီတၢ်မနီၤကျါန့ၣ် အဝဲန့ၣ်န့ၣ်လီၤ. အဝဲသ့ၣ်တဖၣ်န့ၣ်ဒီးမ့ၢ်တၢ်လၢလီၢ်ခံန့ၣ်လီၤ. အဃိဒီးတၢ်လၢထီဘိန့ၣ် ပတဲလၢပအဲၣ်ဒိးလီကီကီၢ်သူလ့ၤန့ၣ် ပတၢ်မံမီၢ်ဝဲန့ၣ်ဒီး တမ့ၢ်ထဲပပှၤကညီပကွၢ်လီၤပသးဘၣ်. တမ့ၢ်ထဲ Karen culture တမ့ၢ်ဘၣ်. ကီၢ်သူလ့ၤစံးတၢ်န့ၣ်ဒီး ပှၤအါဂၤကဟဲ ဘျုးအသးလၢပအိၣ်ပူၤ ကသူဝဲဒၣ် ပထံပကီၢ် အမ့ၢ်ဒ်သိးပခဲပဟဲသူဝဲဒၣ်ကီၢ်အမဲရကၤ ပသူဝဲဒၣ်ကီၢ်ပယီၤ, လၢပကဟဲလၢကီၢ်အမဲရကၤန့ၣ်ဒီး ပဘၣ်သူဝဲဒၣ်ကီၢ်ပယီၤ အထံဖိကီၢ်ဖိ, ဒ်န့ၣ်အသိးန့ၣ်လီၤ. ပကီၢ်သူလ့ၤဒီး ပတၢ်မံမီၢ်မုၢ်တနံၤန့ၣ် ပကကဲထီၣ်တၢ်ဘျုးတၢ်ဖှိၣ် လၢပှၤအဂၤအဂီၢ်ကသ့အဂီၢ်န့ၣ် ပကဒုးတၢ်လၢထံသဘျ့ကီၢ်သဘျ့န့ၣ်လီၤ. မ့မ့ၢ်လၢ federal တၢ်ကတိၤလၢ federal ဒီး နမၤတၢ်သု နကတဲလိာ်သကိးဒီးလၢကီၢ်ပယီၤဒီတဘ့ၣ်ညါ, ယတတဲအဂ့ၢ်လၢၤဘၣ် ယဆိကမိၣ် နာ်က့ယကတဲတစဲးဖိ, ဘၣ်မနုၤလဲၣ်လၢပခိၣ်ပနၢ်တဲတ့ၢ်လံဝဲအဃိန့ၣ်ဒီး ဘၣ်သ့ၣ်ထံဖိကီၢ်ဖိတနီၤနီၤဒီး wow က surprise နီၤ, ဆိကမိၣ်ဝဲလၢတၢ်ဝဲအံၤဒုးဘၣ်ဂီၢ်, နာ်က့ဒီးတၢ်ဘၣ်ဂီၢ် တၢ်ဆိဒု တၢ်ဆိဒု မ့မ့ၢ်တဲလၢတၢ်အိၣ်မူမုၢ်ဆ့ၣ်မုၢ်ဂီၤ ပှၤဟီၣ်ခိၣ်ဖိ human တဂၤတၢ်အိၣ်မူတဆိဘၣ်မး, နာ်က့ဒီး မ့ၢ်ကွၢ်လၢပှၤတကလုာ်အတၢ်န့ၢ်သါန့ၣ်ဒီး လီၤမၢ်ကွံာ်လီၤ. အဃိန့ၣ်ဒီး လၢကီၢ်တဘ့ၣ်န့ၣ်ဒီး ခီဖျိဒီး ဒ်သိးယတဲမုၢ်ကၢၢ်န့ၣ်လီၤ. နကခီထံခီကီၢ်မတၤတၢ်မနုၤအတၢ်ကျါန့ၣ်ဒီး တၢ်လီၤမၢ်ဖးဒိၣ်တခါန့ၣ်လီၤ. အဃိန့ၣ်ဒီး federal တၢ်ကတိၤန့ၣ် ယတအဲၣ်ဒိးတဲအါအါဘၣ်. Federal တၢ်ကတိၤလၢကီၢ်ပယီၤပူၤန့ၣ် ယတအဲၣ်ဒိးမၤဘှံးဘှးအီထီယသးအါက့ၤဆိလၢၤဘၣ်. 1952 တုၤလၢခဲအံၤန့ၣ်ဒီး ဘျဲလံ. အဃိဒီးယတအဲၣ်ဒိးဆိကမိၣ်လၢအဂ့ၢ်စ့ၢ်ကီးဘၣ်, ဒီးပှၤလၢအမၤဝဲသ့ၣ်တဖၣ်ဒီး ဒ်သိးယတဲတ့ၢ်လီၤ တသူၣ်ဟ့သးကါအီၤနီတဂၤဘၣ်. ကျဲးစၢးမၤလၢအဂ့ၤကတၢၢ်, ဒီးပှၤလၢအမၤတၢ်ဝဲမ့ၢ်ကဲထီၣ်လိၣ်ထီၣ်တဂၤဒီး ပှၤဝဲန့ၣ်ဒီး ယဆိကမိၣ်သးကဖး, ပှၤဖးဖျဲးညါ, ဘၣ်မနုၤလဲၣ် ကဟဲစိာ်ဝဲဒၣ် တၢ်ပှၤတဘျုးကလုာ်လၢခူၣ်ဆ့ၣ်နီၤတဖျၢၣ်ဃီအခိၣ်ဒီး ကသူဝဲဒၣ်, ကမၤဝဲဒၣ်ဒ်လဲၣ်ဟီဒီး ယတနၢ်ပၢၢ်ဘၣ်. နာ်က့ဒီးယနၢ်ပၢၢ်အကျိၤအကျဲ ယမ့ၢ်တဲဒ်သ့အိၣ်လၢအကကဲထီၣ်လိၣ်ထီၣ်အသးသ့အကျဲန့ၣ်ဒီး ကအိၣ်ဒ်ကအိၣ်မး. နာ်က့ဒီးအဝဲန့ၣ်တမ့ၢ်ပှၤကညီအတၢ်န့ၢ်သါဘၣ်. တၢ်လၢပတၢ်န့ၢ်သါန့ၣ်တမ့ၢ်လၢ ယဆိကမိၣ်ဝံၤလၢာ်ကၠီလံ, ဘၣ်ဃးလၢ federal န့ၣ် ပမ့ၢ်မၤဒ်န့ၣ် ကကဲထီၣ်ဝဲန့ၣ် ဝဲန့ၣ် ဝဲန့ၣ် ယဆိကမိၣ်တဘျုးကျဲအိၣ်တဘျုးဘိမး လၢကကဲထီၣ်လၢကီၢ်ပယီၤတဘ့ၣ်အပူၤန့ၣ်ဒၣ်. အဃိဒီးဒ်သိးလၢပ KNU ခိၣ်နၢ်တဲဝဲမုၢ်မဆါတနံၤညါန့ၣ်ဒီး နကွၢ်တကပၤန့ၣ်လီၤဂာ်လၢနအိၣ်ဒီးန self determination, နအိၣ်ဒီးနကစၢ်တၢ်ပၢတၢ်ပြးဒီးဝဲ, နာ်က့ဒီးတၢ်ကတိၤဝဲန့ၣ်ဒီးမ့ၢ်ဒၣ်တၢ်အိၣ်ဖျါတၢ်တစိၢ်ဖိလီၤ. တၢ်မိၢ်လံၤမိၢ်ပှၢ်နီၢ်ကီၢ်န့ၣ်ဒီး တၢ်ခဲလၢာ်န့ၣ်လီၤလီၤမုၢ်လီၤမၢ်ဝံၤလီၤ. အဝဲန့ၣ်ပဘၣ်သ့ၣ်ညါတၢ်ကတိၤလၢ federal န့ၣ်. အဃိန့ၣ်ဒီးခဲအံၤယအဲၣ်ဒိးတဲဝဲဒၣ်လၢကီၢ်သူလ့ၤ ထံသဘျ့ကီၢ်သဘျ့ ဒ်သိးလၢပကနၢ်ပၢၢ်အီၤလၢမုၢ်မဆါတနံၤညါတၢ်အိၣ်သးန့ၣ်လီၤ. ပထံၣ်ဘၣ်လၢကီၢ်ပယီၤပူၤန့ၣ် တၢ်ဒုးတၢ်ယၤန့ၣ်ဒီး ပှၤဒုးတၢ်အိၣ်ဝဲဒၣ်တဘျုးကလုာ်, တနီၤနီၤဒီးအဲၣ်ဒိးဒုးလီၤပှီၢ်ဝဲဒၣ်သုးမီၤစိရိၤ ဒ်သိးကီၢ်ပယီၤဖိဒၣ်ဝဲအကစၢ်ကဒဲကဒဲ, တနီၤနီၤဒီးအဲၣ်ဒိးဒုးတၢ်ဒီး ခီဖျိလၢတၢ်ဘၣ်ဂ့ၢ်ဂုာ်လၢ ပကွၢ်ဒၣ်လၢ communist တၢ်ဘၣ်မနုၤကီၢ်ပယီၤပဒိၣ်ပပှၢ်အသုးပဒိၣ်န့ၣ်ဒီး အဝဲသ့ၣ်မၤသကိးဒီး communist ဒ်သိးပတဲ Russia China မ့ၢ်ဂ့ၤ, မ့မ့ၢ်လၢထံဖိကီၢ်ဖိန့ၣ် ကိးသတြီလၢကမၤတၢ် democracy နီၤ အဝဲဒၣ် အဲၣ်ဒိး join အသးဒီးအဝဲဒၣ်ပှၤလၢ communist Western လၢပတဲဒိဒ်သိး America မ့ၢ်ဂ့ၤနီၤ. အဃိန့ၣ်ဒီးတၢ်ဘၣ်ဂ့ၢ်ဂုာ်န့ၣ်အိၣ်ဝဲဒၣ်တကထြၢခံကထြၢ, အနာ်က့န့ၣ်ဒီးခဲအံၤပသ့ၣ်ညါဝဲဒၣ်လၢကီၢ်ပယီၤပူၤန့ၣ်န့ၣ် တၢ်ကတိၤလၢကီၢ်ပယီၤပူၤခဲခဲအံၤဒီး ကီၢ်ပယီၤန့ၣ်ဒီး အထံအကီၢ်ဘၣ်တၢ်သ့ၣ်ညါလီၤတံၢ်လီၤဆဲး, အထံအကီၢ် အ nationality မ့ၢ်ဂ့ၤ, အ country မ့ၢ်ဂ့ၤ, အ state name န့ၣ်ဒီး ဘၣ်တၢ် အတၢ်ပာ်ပနီၣ်ဃာ်လီၤတံၢ်လီၤဆဲးန့ၣ်လီၤ. နာ်က့ဒီး အ government, အ government န့ၣ်ခဲန့ၣ် တၢ် freeze တၢ်မၤပတုာ်ဃာ်ခီဖျိဒီး မ့ၢ်တၢ်ဖၢနုာ်ဃာ်လၢ frozen ပူၤန့ၣ် ခဲခဲအံၤန့ၣ် ဃ့သံမၤတၢ်တသ့နီတမံၤဘၣ်. တၢ်လီၤဃာ်အီၤဖဲန့ၣ် အဃိဒီးအမူတအိၣ်ဘၣ် သံတအိၣ်ဘၣ် ခဲခဲန့ၣ်ဒီး အိၣ်လၢတၢ်သမံသမိးကွၢ်ဆၢကတီၢ်, ဒီးဆၢကတီၢ်ဝဲန့ၣ်အဂ့ၤကတၢၢ်လၢပပှၤကညီအဂီၢ်န့ၣ်ဒီး မ့ၢ်ဆၢကတီၢ်ဝဲန့ၣ်လီၤ. အဃိဒီးပတၢ်ဃ့ထီၣ်ထံဃ့ထီၣ်ဂ့ၤကီၢ်ဝဲန့ၣ်ဒီး တကမၣ်ဘၣ် ပတဲဒီးပအိၣ်ဒီးကီၢ်သဘျ့, ဒီးပကီၢ်သူလ့ၤန့ၣ်ဒီး ပကီၢ်သူလ့ၤ ပထံသဘျ့ကီၢ်သဘျ့အတၢ်ကတၢၢ်န့ၣ်ဒီး တမ့ၢ်ထဲပလုၢ်ပလၢ်ပတၢ်ဆဲးတၢ်လၤတမ့ၢ်ဘၣ်. အဃိဒီးဒ်သိးပတဲမုၢ်ကွၢ်န့ၣ်လံ တၢ်န့ၢ်သါအဒိၣ်ကတၢၢ်န့ၣ်ဒီး ပှၤကပာ်ပဝဲဒ်ထံကီၢ်တဘ့ၣ်, ပှၤကဟဲနုာ်လီၤလၢပပူၤ ပှၤကဘၣ်ဟဲပျး passport ဒ်သိးပဟးလၢပှၤထံပှၤကီၢ်ခဲ ပဘၣ်ပျးပှၤ ပ passport န့ၣ်လီၤ. ဒ်န့ၣ်လီၤ. ဒီးတၢ်လၢအကဲထီၣ်တသ့ဘၣ်န့ၣ်ဒီးတအိၣ်ဘၣ်. ထံကိးဘ့ၣ်ဒဲးကီၢ်ကိးဘ့ၣ်ဒဲးန့ၣ်ဒီး ဘၣ်ကးထီၣ်လၢတၢ်နာ်တၢ်ကျ့ၤအပူၤ နးနးကျ့ၤကျ့ၤလီၤ. အဃိန့ၣ်ဒီး ကျဲလၢအဂ့ၤကတၢၢ်န့ၣ်ဒီး ပထိၣ်သတြီၤကွၢ်လၢာ်လံ federal န့ၣ် အကညီဧါ မ့ၢ် independent န့ၣ် အကညီလဲၣ်ဒီး ပထိၣ်သတြီၤကွၢ်ခိးခီယာ်ဘၣ်ဝံၤဒီး တၢ်လၢဆၢဂ့ၤဒိၣ်ကတၢၢ်ဒီးတၢ်အိၣ်သးတကီၢ်ခါခဲခဲန့ၣ်ဒီး ပမ့ၢ်ထုးထူၣ်ဖျဲးထီၣ်ပသးဒီး ပဂဲၤဆၢထၢၣ်လၢထံသဘျ့ကီၢ်သဘျ့န့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ဘၣ်မနုၤလၢပတဲဂ့ၤကတၢၢ်န့ၣ်လီၤ. ပပှၤကညီအကီၢ်န့ၣ်ဒီး ပအိၣ်စ့ၢ်ကီးဒီးတၢ်လီၢ်တၢ်ကျဲဟီၣ်ခိၣ်ကပံာ်ပှၤ သ့ၣ်ပှၢ်ဝၣ်ပှၢ် ဒီးထံကျိထံကွၢ် ဒီးအဒိၣ်ကတၢၢ်လၢပီၣ်လဲၣ် ဝဲန့ၣ်န့ၣ် ပမ့ၢ်မၤကွၢ်က့ၤလၢဒ်သိးတၢ်လဲၤကျဲန့ၣ်ဒီး ဒ်သိးပတဲတ့ၢ်မုၢ်ကွၢ်လံ အိၣ်ဒီးအ guideline လၢ UN လၢနကဘၣ်ပိာ်ထွဲမၤထွဲအီၤခဲလၢာ်ခဲဆ့ဒီးပပှၤ ပသရၣ်သမါဒီးဖိဒံဖိသၣ်သူၣ်ဘီၣ်သးစၢ်လၢဟဲဖျိထံဂုၤကီၢ်ဂၤန့ၣ် နၢ်ပၢၢ်ဒၣ်ဝဲန့ၣ်အိၣ်အါဂီၢ်ဂီၢ်လီၤ. တမ့ၢ်ပှၤစှၤဒံစှၤဂၤဘၣ်. အဃိန့ၣ်ဒီး ပကြၢးလၢပာ်သူၣ်ပာ်သးဒီး ဆိကမိၣ်တၢ်ဂ့ၢ်ဝဲအံၤ ဘၣ်မနုၤဃိလဲၣ်န့ၣ်ဒီး ကီၢ်သူလ့ၤအပူၤန့ၣ်ဒ်သိးပတဲတ့ၢ်လံ ပကကဲထီၣ်ဝဲဒၣ် landlord ပကကဲထီၣ်ကီၢ်သူလ့ၤထံဖိကီၢ်ဖိန့ၣ်ဒီး ပှၤကကွၢ်ဝဲဒၣ် ဟီၣ်ခိၣ်န့ၣ်ကကွၢ်ဝဲဒၣ် နထံကီၢ်န့ၣ်တၢ်မနုၤအိၣ်လဲၣ်, နသ့ၣ်ပှၢ်ဝၣ်ပှၢ်မ့ၢ်နဟီၣ်ခိၣ်ကပံာ် ထံကျိထံကွၢ်ပီၣ်လဲၣ်အိၣ်ဧါ, ဒီးတၢ်ခဲလၢာ်ခဲဆ့န့ၣ်ဒီး အဝဲန့ၣ်မ့ၢ်ဝဲဒၣ် ကီၢ်သူလ့ၤတဘ့ၣ်အတၢ်အိၣ်လၢအိၣ်ပှဲၤဝဲဒၣ်ဒ်သိးထံကီၢ်တဘ့ၣ်န့ၣ်လီၤ. ဒီးတၢ်လဲၤထီၣ်ခဲလၢာ်ခဲဆ့ဒီး မ့ၢ်တၢ်လၢအ perfect ခီမ့ၢ်လၢလၢပှဲၤပှဲၤလီၤ. နာ်က့ဒီးတၢ်မၤန့ၢ်ထံမၤန့ၢ်ကီၢ် ကီၢ်သူလ့ၤထံသဘျ့ကီၢ်သဘျ့ဝဲန့ၣ် မ့ၢ်တၢ်ညီ တမ့ၢ်တၢ်ညီဘၣ်. ဘၣ်မနုၤလဲၣ်, ပယီၤန့ၣ်ဒီးသ့ၣ်ညါဝဲဒၣ်လီၤတံၢ်လီၤဆဲးလၢပပှၤကလုာ်ပှၤကညီဖိန့ၣ်ဒီး အမ့ၢ်ဟဲလၢ federal န့ၣ် ကဘၣ်မၤဝဲဒ်လဲၣ်. ကီၢ်ပယီၤဒီးအထံအကီၢ်န့ၣ် န့ၢ်ဘၣ်တၢ်သဘျ့အဃိဒီး ပယီၤခိၣ်နၢ်ဒိၣ်ထီၣ်န့ၣ် အသ့ၣ်ညါခဲလၢာ်ခဲဆ့, independent သ့ၣ်ညါလီၤတံၢ်လီၤဆဲး, federal န့ၣ် အသ့ၣ်ညါလီၤတံၢ်လီၤဆဲးအဃိဒီး အကဘၣ်ဂဲၤလိာ်ကွဲဝဲဒၣ်ကလုာ်ဒူၣ်ဖိဒ်လဲၣ်န့ၣ်ဒီး မ့မ့ၢ်လၢ federal တလိၣ်လၢနလဲၤနမံမီၢ်ဘၣ်, ကဂဲၤလိာ်ကွဲနၤ န twist နသ့ဘၣ်မနုၤလဲၣ် အကါလါတအိၣ်လၢနကဟးထီၣ်ဘၣ်. အဃိန့ၣ်ဒီး နတၢ်ပၢၢ်ဆၢနတဲလၢနက လၢ federal နကဂီၤဃာ်နသုးမုၢ် တီတီ နကမၤ အဝဲဒၣ်ခီမ့ၢ်နီၤ ဃ့မတန့ၣ်ဒီး အခီမ့ၢ်ဖဲနဂံၢ်ဆူၣ်ဃီ နဒုးအီၤဒီးကလီၤစၢ်တကဲး နလီၤစၢ်ဒီး အဝဲကမၤတၢ်ဃူတၢ်ဖိးကထွဲကရဲဒီး အဝဲကဒံကဒါဒီး နလီၤစၢ်ဒီးကဂဲၤနၤ. အဃိဒီးတၢ်ဒုးတၢ်ယၤသ့ၣ်တဖၣ်ကလဲၤတပတုာ်တဘိယူၢ်ဃီဒီး ပပှၤကလုာ် ပပှၤထံဖိကီၢ်ဖိန့ၣ် ကသံတဘိယူၢ်ဃီ ပှၤဘၣ်ကီဘၣ်ခဲန့ၣ်မ့ၢ်ဒီးထံဖိကီၢ်ဖိလီၤ. ခိၣ်နၢ်လၢအရဲၣ်ကျဲၤတၢ်မၤသ့ၣ်တဖၣ် တမ့ၢ်ဘၣ်ကီဘၣ်ခဲသ့ၣ်တဖၣ် တၢ်ဝဲသ့ၣ်တဖၣ်အိၣ်လၢကၠီၣ်နီၢ်ခိၣ်ထံၣ်လိာ်သးလီၤဒီး ပှၤဘၣ်ဒုးလိာ်သး ပှၤဘၣ်ယၤလိာ်အံၣ်လိာ်သးဒီး မ့ၢ်ဒၣ်ထံဖိကီၢ်ဖိပှၤလၢတၢ်ဖီလာ်တပတီၢ်လီၤ. အဃိဒီးအဝဲသ့ၣ်တဖၣ်န့ၣ် မၤတၢ်န့ၣ်ဒီး ဒ်လဲၣ်ဒ်လဲၣ်န့ၣ် အီၣ်ဘၣ်အီဘၣ်လီၤ. အဃိဒီးအဝဲသ့ၣ်ဂဲၤလိာ်ကွဲဝဲဒၣ် ထံကီၢ်ဝဲန့ၣ် ထံဖိကီၢ်ဖိဒီးတၢ်ကတိၤသူဝဲဒၣ်ပယီၤန့ၣ် သ့ၣ်ညါဝဲဒၣ်အ strategy လီၤတံၢ်လီၤဆဲး ကလုာ်ဒူၣ်ဖိဝဲန့ၣ်ဒီး ခီမ့ၢ်ဒီး အဝဲသ့ၣ်တပာ်ဒိၣ်ဝဲလၢခိၣ်နူာ်ထဲန့ၣ်ညါဘၣ်. ခီမ့ၢ်ဒီး တပာ်ဝဲလၢအမ့ၢ်ပှၤတဖုလၢ ခီမ့ၢ်ဒီးပှၤတဂၤလၢနမ့ၢ်တတဲဒီးထံသဘျ့ကီၢ်သဘျ့နီတဘျီန့ၣ်ဒီး အဝဲဒၣ်ကီၢ်မိၢ်ပှၢ်ဝဲန့ၣ်ဒီး နီတဘျီန့ၣ် အတပာ်ကဲနၤဘၣ်. ခီမ့ၢ်ဒီး အတဆိကမိၣ်ဒီးနၤဝဲ နတ smart enough ဘၣ်. ခီမ့ၢ်န့ၣ်ဒီး နတမ့ၢ်ပှၤလၢ ခီမ့ၢ်ဒီးသ့ၣ်ညါလၢကဘၣ်ဂဲၤလိာ်ကွဲနၤလီၤ. ဘၣ်ဆၣ်ဒီး နမ့ၢ်ကတိၤတၢ်လၢထံသဘျ့ကီၢ်သဘျ့ ခံဘျီသၢဘျီလွံၢ်ဘျီန့ၣ် အဝဲသ့ၣ်လၢကၠီၣ်ထံသးလံ. ခီမ့ၢ်န့ၣ်ဒီး ပှၤတၢ်သ့ၣ်ညါဝဲလၢကလုာ်ဒူၣ်တကလုာ်န့ၣ် အပတီၢ်န့ၣ် ဟဲထီၣ်ထီၣ်လံ, ဟဲထီၣ်ထီၣ်လံ. အဃိန့ၣ်ဒီး အဝဲသ့ၣ်ဘၣ်ကတဲာ်ကတီၤသးဆူညါတပတီၢ်. တၢ်ဒ်သိးယကတဲတ့ၢ်န့ၣ်လီၤ. အဝဲဒၣ်ဘၣ်ဃးထံသဘျ့ကီၢ်သဘျ့ဒ် ပယီၤဒ်သ့ၣ်ညါလီၤတံၢ်လီၤဆဲး မၤလိဘၣ်ဒီးနၢ်ပၢၢ်ဝဲကဘၣ်ဘျီးနၤဒ်လဲၣ်. တၢ်ဘၣ်မနုၤလဲၣ် ကျဲလၢနကလဲၤန့ၣ်ဒီး အဝဲသ့ၣ်ညါဝဲလံကဘၣ်ဘျီးဝဲဒ်လဲၣ်. နာ်သက့န့ၣ်ဒီး ကျဲအိၣ်ဝဲဒၣ်လီၤတံၢ်လီၤဆဲးလၢတၢ်အိၣ်သး ဆၢကတီၢ်ခဲအံၤ ခီဖျိလၢ ကီၢ်ပယီၤန့ၣ် အပဒိၣ်န့ၣ် ပှၤ freeze ဃာ် ပှၤ ကဂီၤတံၢ်ဃာ်အီၤ ပှၤမၤသံဃာ် ပှၤမၤခီဖျိဒီး ပှၤဆဲးဝဲဒၣ်ထိၣ်စ့န့ၣ် မ့မ့ၢ်လၢပှၤတဲမုၢ်ဆ့ၣ်မုၢ်ဂီၤနီၤ ခီနီၤ ပှၤဆဲးသံသမူ သံထၢသံမးဝဲန့ၣ် ခီမ့ၢ်ခဲခဲအံၤန့ၣ် အဝဲမၤတၢ်တသ့ဘၣ်. အဃိန့ၣ်ဒီး ပမ့ၢ်ဂဲၤထဲလၢထံသဘျ့ကီၢ်သဘျ့ဝဲန့ၣ်ဒီး မ့ၢ်တၢ်ခွဲးတၢ်ယာ်လၢပကလဲၤအီၤချ့ချ့ဖိ ညီညီဖိန့ၣ်လီၤ. ဘၣ်မနုၤလဲၣ် ဘၣ်မနုၤပတဲဝဲဒၣ်ကီၢ်တဘ့ၣ်ဒီး အရ့ဒိၣ်ဝဲဒၣ်ဒီးအိၣ်ဒီးပီၣ်လဲၣ်လဲၣ်န့ၣ်လီၤ. ပီၣ်လဲၣ်န့ၣ်ဒီး ဒ်သိးပသ့ၣ်ညါတ့ၢ်လီၤ မ့ၢ်ဝဲဒၣ် တၢ်ကျိၤကျဲအဆိကတၢၢ်တခါလၢ တၢ်မုၢ်ကျိၤဝဲၤကွာ် တချုးဒံးလၢကဘီယူၤဟဲတုၤဘၣ် မ့ၢ်တၢ်မနုၤလဲၣ် ဒီးဝဲဒၣ် ပကီၢ်သူလ့ၤန့ၣ် ဘၣ်ဃးဝဲဒၣ်ဒီး India Ocean ဝဲန့ၣ်ဒီး အဝဲခဲခဲန့ၣ်ဒီး ပှၤမဲာ်ချံတဘျုးဘ့ၣ် ထံကီၢ်တဘျုးဘ့ၣ်လၢကွၢ်ဝဲဒၣ်ပီၣ်လဲၣ်ဝဲန့ၣ်လီၤ. Japan, China မ့ၢ် Russia မ့ၢ် မတၤလဲၣ် ထံကီၢ်တဘျုးဘ့ၣ် India နာ်က့ဒီးနုာ်လီၤဟံးဝဲတဘူၣ်ဘၣ်. ကွၢ်လီၤတဂၤလၢ တဂၤလၢ ကွၢ်စူၣ်ကွၢ်ဟုၣ်လီၤ. အဃိန့ၣ်ခဲအံၤန့ၣ် ကီၢ်ပယီၤန့ၣ်ဒီးသ့ၣ်ညါဝဲဒၣ် ပကညီဖိပမ့ၢ်လဲၤလၢထံသဘျ့ကီၢ်သဘျ့ဝဲန့ၣ်န့ၣ် ခီဖျိပဟီၣ်ကဝီၤန့ၣ်အိၣ်ဝဲဒၣ်ဒီးအဝဲန့ၣ်အဃိန့ၣ်ဒီး ဒ်သိးလၢ ပသုတန့ၢ်ဘၣ်ဝဲဒၣ်ပီၣ်လဲၣ်ဝဲန့ၣ်တဂ့ၤနီၤ ခဲအံၤဒီးပယီၤန့ၣ်ဒီး နမ့ၢ်ဖးဘၣ်လၢအပူၤကွံာ် လၢအပူၤကွံာ်တနံၣ် ခံနံၣ်သၢနံၣ်န့ၣ်န့ၣ် လၢ ဧရာဝတီ အတၢ်ကစီၣ်အပူၤမ့ၢ်ဂ့ၤနီၤ အဝဲသ့ၣ်ကွဲးဒီးဃ့ထီၣ်ဝဲဒၣ် ဃ့ထီၣ်ဝဲဒၣ် ဃ့ထီၣ်ဝဲဒၣ် ဒ်သိး ကဘီလၢဟးလၢထံဖီလာ်န့ၣ် ကဘီလၢဟးလၢထံဖီလာ်န့ၣ် ကဘီလၢဟးလၢထံဖီလာ်လၢပကိးဝဲဒၣ်လၢအ submarine န့ၣ်နီၤ submarine န့ၣ်န့ၣ် အဝဲဒၣ်ကဘီထံကဘီလၢဟးယူၤတၢ်လၢထံဖီလာ်ကျါန့ၣ် ဃ့ထီၣ်ဝဲဒၣ်ယဲၢ်ဘ့ၣ် အဝဲန့ၣ်သုမ့ၢ်ဖးဝဲဒၣ်လၢ ဧရာဝတီ အ news တၢ်ကစီၣ်အပူၤန့ၣ်ဒီး နကထံၣ်ဘၣ် ဒီးပထံၣ်ဘၣ်အဝဲဒၣ် တၢ်အိၣ်တဘ့ၣ်ဧါ ခံဘ့ၣ်ဧါ အဝဲဒၣ်လၢ India ဟ့ၣ်အီၤန့ၣ်န့ၣ် အဝဲန့ၣ်န့ၣ် ခီဖျိအဝဲသ့ၣ်သ့ၣ်ညါဝဲ ပှၤကညီမ့ၢ်ဃ့ထီၣ်ထံဃ့ထီၣ်ကီၢ်န့ၣ်န့ၣ် ကဘၣ်န့ၢ်ဝဲဒၣ်တၢ်လီၢ်ဝဲအဃိန့ၣ် ဒ်သိးလၢ တြီဆၢကဆိဝဲကသ့အဂီၢ်န့ၣ်ဒီး ဃ့ထီၣ်ဝဲဘၣ်ဆၣ်န့ၢ်တဘ့ၣ်လီၤ. တဘ့ၣ်န့ၣ်အခီပညီန့ၣ်ဒီး တၢ်ဂ့ၢ်ကီတအိၣ်ဘၣ် ပမ့ၢ်တဲတၢ်ကတိၤလၢဒီး ဒီးဃ့ထီၣ်ဝဲဒၣ်လၢ အဝဲဒၣ် fleet ကဘီဖးဒိၣ်လၢဒ်သိး ကဘီယူၤဟဲကၠီၣ်လၢအပူၤန့ၣ် ကဘီဖးဒိၣ်ကျါန့ၣ်ထဲ အဃိန့ၣ်ဒီး အဝဲသ့ၣ်တဖၣ်ရဲၣ်ကျဲၤသ့ၣ်ညါဝဲဒၣ်လၢကဘၣ်ဘျီဝဲဒၣ်ပှၤတကလုာ်ဒ်လဲၣ်. နာ်က့ဒီးခီဖျိလၢအပဒိၣ်ပပှၢ်ခဲ freeze အဃိန့ၣ် တၢ်သ့ၣ်တဖၣ်န့ၣ်ဒီး မ့ၢ်တဲတၢ်တလဲၤတက့ၢ်လၢၤဘၣ်. အဃိဒီးအဝဲပပှၤကညီလၢတၢ်အိၣ်သးဝဲ ပမ့ၢ်ဃ့ထီၣ်ထံဃ့ထီၣ်ကီၢ်တဘျီဃီန့ၣ် ခီဖျိ ပှၤကီၢ်မုၢ်နုာ်သ့ၣ်တဖၣ်န့ၣ်ဒီး အဝဲဒ်သိးသုသ့ၣ်ညါတ့ၢ်လီၤ. အကကွၢ်ဝဲဒၣ် နဃ့ထီၣ်ထံဃ့ထီၣ်ကီၢ်န့ၣ်ဒီး နတၢ်ဟဲနုာ်ကမၤစၢၤနၤ တၢ်အီၣ်ဘၣ်ကအိၣ်မနုၤလဲၣ်ဒီး တၢ်အီၣ်ဘၣ်မ့ၢ်တအိၣ်ဘၣ်န့ၣ်ဒီး အဝဲတမၤစၢၤနၤဘၣ် နီတဘျီဘၣ် မၤစၢၤနၤတသ့ယံာ်ကီးဘၣ်. ဘၣ်မနုၤလၢကဘၣ်မၤသကိးတၢ်ဒီးနၤဆူညါ အဃိဒီးကဘၣ်ဖံးသကိးမၤသကိးတၢ်ဆူညါအဃိန့ၣ်ဒီး အဝဲကွၢ်ဝဲလီၤ. အဃိဒီးပကွၢ်လၢပကီၢ်သူလ့ၤ ပကိးလၢကီၢ်သူလ့ၤအပူၤဝဲန့ၣ်ဒီး ဒ်ထံကီၢ်တဘ့ၣ်အတဲအတၢ်အသိးန့ၣ်ဒီး မ့ၢ်တၢ်လၢပမ့ၢ်တဲလၢ approve ကဘီကြၢးဝဲဘၣ်ဝဲလီၤတံၢ်လီၤဆဲးလၢကဘၣ်အိၣ်ဒီးထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး ပယီၤန့ၣ်ဒီးမၤလိာ်ဝဲဒၣ် fleet မ့ၢ်ဂ့ၤ အ submarine လၢ ကဘီလၢဟးထံဖီလာ် ဒ်သိးက control ဝဲဒၣ်ပီၣ်လဲၣ်ဝဲန့ၣ် ဒ်သိးက control ဒၣ်ပီၣ်လဲၣ်ဝဲန့ၣ် အဃိဒ်သိးလၢ မ့ၢ်ပပှၤကညီန့ၣ်ဒီး ပမ့ၢ်ဃ့ဒီးတၢ်ခွဲးတၢ်ယာ်မ့ၢ်ဂ့ၤဒီး ဒ်သိးဘျီပှၤကန့ၢ်အဂီၢ် ဘၣ်ဆၣ်ဒီး ဒ်သိးပတဲတ့ၢ်လီၤ အပဒိၣ်ခဲကဲန့ၣ် freeze အဃိဒီးမၤတၢ်တသ့နီတမံၤဘၣ်. အဃိန့ၣ်ဒီး အကဘီအိၣ်လီၤတဘ့ၣ်ဒီး အမၤတၢ်တဘၣ်နီတမံၤ မ့ၢ်တဲတၢ်ကတိၤလၢ ဒီးလၢအကဘီ fleet ဖးဒိၣ်ဝဲန့ၣ် တအိၣ်စ့ၢ်ကီးဘၣ်. အဃိန့ၣ်ဒီး ပဝဲဒီးပတၢ်ခွဲးတၢ်ယာ်အိၣ်ဒံးတစဲးဖိဒံး, ပမ့ၢ်တမၤအီၤဆိဆိချ့ချ့ဘၣ်န့ၣ်န့ၣ်, ပမ့ၢ်တမၤတၢ်လၢပတဲသ့ၣ်တဖၣ်ဒီး တမ့ၢ်တၢ်ခူသူၣ်ဘၣ်. ဘၣ်မနုၤလဲၣ် အဝဲဒၣ်ဖျါလံဒီးပခိၣ်ပနၢ်ပှၤအါဂၤန့ၣ် တဲတ့ၢ်ဝဲအိၣ်လံ. အဃိန့ၣ်ဒီး ပမ့ၢ်တမၤချ့ချ့ဆိဆိဘၣ်န့ၣ်ဒီး တၢ်အိၣ်သးလၢကီၢ်ပယီၤမ့ၢ်က့ၤဘၣ်ဂီၢ်ထီၣ်က့ၤန့ၣ် ပပှၤကညီဒီးပကစဲၤခံဘၣ်ဖုး, အဒိန့ၣ်ဒီး ပယီၤမ့ၢ်န့ၢ်ဘၣ် fleet တဘ့ၣ်, ဒီး submarine န့ၣ်န့ၣ် အဘ့ၣ်ယဲၢ်ဘ့ၣ်န့ၣ်ဒီး ပှၤကညီထံသဘျ့ကီၢ်သဘျ့တလိၣ်မံမး တလိၣ်တဲလၢၤဘၣ်. လဲၤပာ်လီၤတၢ်စုကဝဲၤလၢဝ့ၢ်တကူၣ်န့ၣ် ရှဲကတၢၢ်လီၤ. န federal နဒုးလံသိမုၢ်မဆါတနံၤညါ နဖီၣ်အနးထံဖိကီၢ်ဖိလီၤ. အဘျုးတအိၣ်ဘၣ်. လဲၤဟ့ၣ်လီၤတၢ်စုကဝဲၤကဲထီၣ်ကလုာ်ဒူၣ်တဖိ ကဲထီၣ် မ့ၢ်ဘၣ်မၤအီၤဒ်သိးကုၢ်ဒီးဘၣ်မၤအီၤ, ခီမ့ၢ်နမ့ၢ်အိၣ်လၢပယီၤခီၣ်ထံးဒီး ဂ့ၤဒၣ်တၢ်တက့ၢ်န့ၣ် နကဲထီၣ်ပယီၤထံဖိကီၢ်ဖိဒီး အဘၣ်ကတၢၢ်လီၤ. အဃိန့ၣ်ဒီး ဒ်သိးဖုမုၢ်တစိၤမၤတ့ၢ်လၢန့ၣ် ကလုာ်ဒူၣ်ကဘၣ်အိၣ်ဝဲဒၣ် သုးမုၢ်ဒိၣ်ကဘၣ်ဝဲဒၣ်ဖုဃီန့ၣ်ဒီး အဘၣ်ကတၢၢ်လီၤ. အဘၣ်တၢ်လၢ federal အဘၣ်န့ၣ်န့ၣ်တအိၣ်ဘၣ်. ကျဲလၢဟီၣ်ခိၣ်ချၢ federal လၢအဘၣ်ကတၢၢ်န့ၣ်ဒီး က့ၤပာ်လီၤတၢ်စုကဝဲၤကတိၤသကိးဒီး ကဲထီၣ်ပှၤတကလုာ်န့ၣ် မၤအီၣ်မၤအီသကိးဒီး ရ့လိာ်မုာ်လိာ်ဒီး ဖံးအီၣ်မၤအီၣ်ဒီး တၢ်ကူၣ်ဘၣ်ကူၣ်သ့ လဲၤထီၣ်လဲၤထီ လ့ၣ်မ့ၣ်အူမီၣ်တီၢ်ကါ ဒီးကဲထီၣ်ပှၤကလုာ်ဒီး ပတၢ်န့ၢ်သါန့ၣ်တလီၤမၢ်. ပမ့ၢ်ကဲနာ်က့ပယီၤန့ၣ် ဆ့ကူဆ့ကၤဆ့ကညီန့ၣ် အအိၣ်ဒၣ်တၢ်လီၤ. တၢ်ဆဲးတၢ်လၤန့ၣ် ကဲထီၣ်လၢပကီၢ် လၢမုၢ်တနံၤလၢထံကီၢ်ကလဲၤဟးလၢကီၢ်သူလ့ၤန့ၣ်ဒီးတအိၣ်လၢၤဘၣ်. ကဘၣ်လဲၤဟးလၢကီၢ်ပယီၤ ဒီးလဲၤထံၣ်ဒီးကလုာ်ဒူၣ်ဖိ ကလုာ်ဒူၣ်ဖိလၢကီၢ်ပယီၤပူၤကန့ၣ် နာ်က့ဒီးပမ့ၢ်လဲၤလၢထံကီၢ်ဒၣ်န့ၣ်ဒီး ပှၤကဘၣ်မၤန့ၢ်ပှၤ ပှၤကဘၣ်ဟဲဝဲဒၣ်လၢပထံပကီၢ် ပှၤကဘၣ်ဟံးဝဲဒၣ် ကဘၣ်ဟဲပၠးဝဲဒၣ်အထံအကီၢ် ကဘၣ်တလိၣ်လဲၤခီဖျိကီၢ်ပယီၤဘၣ်. ပအဲၣ်ဒိးတဲန့ၣ် တၢ်ဘၣ်မနုၤပကဲဝဲဒၣ်ထံကီၢ်တဘ့ၣ် အကဘၣ်မၤဝဲဒၣ်ပကီၢ်သူလ့ၤ visa လီၤတံၢ်လီၤဆဲး. အဃိန့ၣ်ဒီး ပတၢ်ဆိကမိၣ်တၢ်မံမီၢ်လၢပတၢ်ဒုးအနံၣ်တံၢ်လါတယၢ်န့ၣ် ပတၢ်မံမီၢ်ဝဲန့ၣ်လီၤ. ပဒုးဒီးတမ့ၢ်လၢ တမ့ၢ်ထဲပ culture အဂီၢ်ဘၣ်. ဒုးဒၣ်လၢပှၤကလုာ်အဂီၢ်ဒီး ဒုးဒၣ်လၢထံကီၢ်အဂီၢ်န့ၣ် လီၤဆီလီၤ. ပဒုးဒၣ်လၢပှၤကလုာ်အဂီၢ်န့ၣ် ပပှၤကလုာ်မ့ၢ်ဘၣ်ခုၣ်ဘၣ်မုာ်ဒီးဝံၤလီၤန့ၣ် ပှၤကိးလၢဒုးဒၣ်လၢပှၤကလုာ်အဂီၢ်. နာ်က့ဒုးဒၣ်လၢထံကီၢ်အဂီၢ်န့ၣ် ထံကီၢ်တဘ့ၣ်န့ၣ် ပကကဲထီၣ်ဝဲဒၣ် owner လၢထံကီၢ်တဘ့ၣ်န့ၣ် ဒ်သိးကီၢ်လါ ကီၢ်သူလ့ၤန့ၣ်ဒီးကကဲထီၣ် who is the owner of ကီၢ်သူလ့ၤ အခီပညီမတၤကဲဝဲဒၣ်ကီၢ်သူလ့ၤအကစၢ်န့ၣ်လီၤ. ပှၤကညီ ပှၤကီၢ်သူလ့ၤဖိ ကီၢ်လီၤဝါကိးလၢ Karen မ့ၢ်ဂ့ၤ အဒိန့ၣ်လီၤ. ကန့ၣ် အဃိန့ၣ်ဒီး ပတၢ်ဂဲၤလိာ်အမိၢ်လံၤမိၢ်ပှၢ်န့ၣ်တၢ်ဝဲန့ၣ် အဃိန့ၣ်န့ၣ် ကညီဖိ နဖိလၢအသံတ့ၢ်လံတဘျုးကၠိ နဖုနဖုလၢအသံတ့ၢ်တဘျုးကၠိဝဲန့ၣ်ဒီး တၢ်န့ၢ်သါလၢမ့ၢ်ထံသဘျ့ကီၢ်သဘျ့ဝဲန့ၣ် တဘၣ်တ့ၢ်စှၤလီၤ တဘၣ်တ့ၢ်စှၤလီၤနသးနီတစဲးတဂ့ၤ. ပခိၣ်ပနၢ်မၤတ့ၢ်ဝဲလၢ federal ဒီးအနံၣ် လၢ 52 တုၤခဲန့ၣ် ပတတဲလၢၤဘၣ်. နဒွးဒီးနဒိးဘၣ်လီၤ. အါန့ၢ်ဒံးအ 50 ဆိဖီခိၣ်လီၤ. အဃိန့ၣ်န့ၣ် ထံသဘျ့ကီၢ်သဘျ့လၢတၢ်ခွဲးတၢ်ယာ်တုၤအိၣ်ပှၤဝဲန့ၣ်ဒီး ပမ့ၢ်တကျဲးစၢး ပမ့ၢ်တမၤ ဒီးပအဲၣ်ဒိးလၢပခိၣ်ပနၢ်လၢတၢ်ကတိၤလၢယတဲအီၤသ့ၣ်တဖၣ်ဒီး ကဆိကမိၣ်ဝဲဒီး ပကပာ်ဖှိၣ်မၤသကိးဒီးကျဲအိၣ် ကျဲအိၣ် ပမၤတသ့ဘၣ်ဒံးအခါန့ၣ် ပဘၣ်ဃူမတၤလဲၣ် ပှၤမၤစၢၤပှၤအိၣ်. အဃိန့ၣ်ဒီး ပမ့ၢ်မၤလၢကီၢ်ပယီၤ federal န့ၣ်ဒီး ပံာ်ပူၤယီနီအ့ၣ်နီ တဒါလိာ်သးဖဲန့ၣ် တကတၢၢ်တကတၢၢ်နီတဘျီဘၣ် အနံၣ် 780,000 ဧါ. ကွၢ်လၢနမၤကဲနထံဖိကီၢ်ဖိန့ၣ် ကသံဒီး ပှၤလၢကအီၣ်ဘၣ်န့ၣ် မ့ၢ်ဒၣ်ခိၣ်နၢ်စှၤဂၤ. အဝဲန့ၣ်တၢ်ကတိၤလၢ federal န့ၣ်ဒီး ယအဲၣ်ဒိးတဲယၤ ယတမ့ၢ်လၢယတဲထီဒါပှၤအဂၤဘၣ်. အဝဲန့ၣ်န့ၣ်မ့ၢ်ဒၣ်လၢယၤတဂၤလီၤ တဘၣ်ဟံးန့ၢ် ယခီဖျိယတဲန့ၣ် ဘၣ်ခဲလၢာ်လီၤန့ၣ်ဒီး တမ့ၢ်ကန့ၣ်ဘၣ်. နာ်က့လၢယၤတဂၤ ယတၢ်သ့ၣ်ညါဒီးတၢ်ဃုသ့ၣ်ညါနၢ်ပၢၢ်တကဲတမှဲန့ၣ်ဒီး အဝဲယနၢ်ပၢၢ်ဒ်န့ၣ် ဘၣ်မနုၤလၢပတဲဝဲဒၣ်ပကီၢ်သူလ့ၤန့ၣ်ဒီး ပီၣ်လဲၣ်သ့ၣ်တဖၣ်မ့ၢ်တၢ်ရ့ဒိၣ်လၢန့ၣ်ဒီး ဒီးမနုၤလၢၤဘၣ်လၢပီၣ်လဲၣ်ဒီး တၢ်ထံကီၢ်တဘ့ၣ်တဘ့ၣ်န့ၣ်ဒီး အဝဲဒၣ် တုၤလၢပအိၣ်ဒီးထံကီၢ်န့ၣ် ပတၢ်ကဘၣ်ဟ့ၣ်ပှၤ ပကိးလၢ air space နီၤ ကလံၤကျိၤသ့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပထံကီၢ်တဘ့ၣ်တဘ့ၣ်ကဘၣ်ဟ့ၣ်န့ၢ်ပှၤပျဲန့ၢ်ပှၤအဃိန့ၣ်ဒီး အဝဲဒၣ် တုၤလၢတၢ်လီၢ်ပမ့ၢ်တပၢဘၣ်ဝဲဒၣ် ပီၣ်လဲၣ်နီတစဲးဘၣ်န့ၣ် ခီဖျိပ air space န့ၣ်တအိၣ်ဘၣ်ဒီး ပှၤကဟဲမၤစၢၤပှၤတၢ်တသ့နီတမံၤဘၣ်. အဃိန့ၣ်ဒီး နကဃ့ဒီးထံဃ့ဒီးကီၢ်န့ၣ် တမ့ၢ်တၢ်ညီဘၣ် နပီၣ်လဲၣ်မ့ၢ်တအိၣ်ဘၣ်န့ၣ် ဒီးကဲထီၣ်သးတသ့စ့ၢ်ကီးဘၣ် ယဆိကမိၣ်သး. အဃိန့ၣ်ဒီးပကီၢ်သူလ့ၤဝဲန့ၣ်ဒီး တၢ်လၢတၢ်ပှဲၤလံ ပခိၣ်ပနၢ်ဒုးတ့ၢ်ဝဲအနံၣ်တုၤန့ၣ်လါတုၤန့ၣ်ဒီး တနၢ်ပံနၢ်ပၢၢ်ဘၣ်ဟီ မ့တမ့ၢ်ဟီမ့ၢ် တသ့ၣ်ညါဘၣ်ဒီးမၤဝဲအဂ့ၤကတၢၢ်က့ၤလၢအကျိၤအကျဲန့ၣ် ဒီးတစိၤဒီးတစိၤ တနီၤနီၤဒီးပာ်ကဖၢလၢသးလၢပကရၢမိၢ်ပှၢ်အိၣ်အဃိန့ၣ်ဒီး ပအိၣ်မူဘၣ်ဒံး တုၤမုၢ်မဆါတနံၤညါအံၤ တၢ်ကပၤဒ်မ့ၢ်တၢ်ဃီ လီၤတံၢ်လီၤ. နာ်သက့န့ၣ်ဒီး ဆၢကတီၢ်ဝဲအံၤ အလီၢ်တအိၣ်လၢပကဘၣ်ပာ်ကဖၢလၢပသးလၢ ခီဖျိပကရၢမိၢ်ပှၢ်အိၣ်မူအဃိန့ၣ် ပအိၣ်မူဘၣ်တုၤမုၢ်မဆါတနံၤညါအံၤဒီး တၢ်ကတိၤဝဲန့ၣ်ဒီး ပှၤလၢညါတစိၤတဲတ့ၢ်ဝဲ သ့လီၤ. မ့မ့ၢ်ဖိသၣ်ဒီး ပှၤလၢအညါဘၣ်ဃုာ်ဒီးယၤဆူအလီၢ်ခံတစိၤဒီး ယဆိကမိၣ်သးကဘၣ်ကြၢးသ့ၣ်ညါဝဲ ဒီးဒ်သိးပဖုဘီတဲတ့ၢ်ဝဲလီၤ. ပတၢ်ဒုးတဝံၤဧါ ပကပာ်တ့ၢ် ပဖိမ့ၢ်ဟဲဒီး ပဖိကဒုးဝဲန့ၣ်ဒီး တၢ်ကတိၤဝဲန့ၣ် မ့ၢ်တၢ်ကတိၤအၢသီ တၢ်ကတိၤတရီတပါ ခီလီၤ ပတအဲၣ်ဒိးထံၣ်တၢ်ဝဲန့ၣ်ဘၣ်. အဃိန့ၣ်ဒီး ပတဲတ့ၢ်တလီၢ်လီၢ်လီၢ် ပတလီၢ်လီၢ်လီၢ်. ယၤန့ၣ်ဒီး ယအဲၣ်ဒိးလၢထံသဘျ့ကီၢ်သဘျ့လီၤ. ယအဲၣ်ဒိးလၢခီဖျိဘၣ်တနံၤန့ၣ်ဒီး ပှၤမ့ၢ်ဟဲလၢကီၢ်သူလ့ၤပူၤန့ၣ် ပကဘၣ်မၤဝဲဒၣ် ကီၢ်သူလ့ၤအ citizen ဝဲဒၣ် အ visa ကဘၣ်မၤမိၢ်မိၢ်နီၢ်နီၢ် ခီဖျိပအဲၣ်ဒိးထံၣ်ဝဲဒၣ်ဒ်သိးထံကီၢ်တဘ့ၣ် ဒ်သိးပဟဲအိၣ်ကီၢ်အမဲရကၤဝဲန့ၣ် ပတဘၣ်ဆိကမိၣ်ဒီးထံဒိၣ်ကီၢ်လဲၢ်မၤသံဒီးပမၤတသ့ဘၣ်နီၤ. တၢ်ဝဲန့ၣ်ဒ်တလိၣ်လၢပကြၢးဆိကမိၣ်ဘၣ်. တၢ်ပှၤမၤတ့ၢ်လံ ကီၢ်အါတ့ၢ်လံ ဒီးကဲထီၣ်တ့ၢ်လံအဃိနီၤ ကီၢ်သူလ့ၤဝဲဒ်မ့ၢ်တၢ်ခွဲးတၢ်ယာ်လၢအဂ့ၤကတၢၢ် လၢပပှၤကညီဖိကဘၣ်မၤမုၢ်ဆါတနံၤညါန့ၣ်လီၤ. ဒ်သိးယတဲတ့ၢ်မုၢ်ကၢၢ်န့ၣ်လီၤ. ယတဲမုၢ်ကၢၢ်န့ၣ်ဒီး တုၤလၢကီၢ်ပယီၤသ့ၣ်တဖၣ် အတၢ်ရဲၣ်တၢ်ကျဲၤလၢယတဲမုၢ်ကၢၢ်လၢကပဲာ်ဃာ်ဝဲဒၣ်ပီၣ်လဲၣ်ဝဲန့ၣ် တၢ်မ့ၢ်ကဲထီၣ်န့ၣ်ဒီး တၢ်ကတိၤလၢကီၢ်သူလ့ၤ independent န့ၣ်ဒီး တလိၣ်တဆိကမိၣ်ဖၢနုာ်နခိၣ်နီတဘျီလၢၤဘၣ်. ကျဲကတၢၢ်လံ ဟုသးလၢာ်လံ. အဃိဒီးပှၤလၢအဖီၣ်စုကဝဲၤ နဖိနလံၤန့ၣ်ဒီး မ့ၢ်လဲၤပာ်လီၤစုကဝဲၤလၢကီၢ်ပယီၤန့ၣ် ရှဲကတၢၢ်လီၤ. အလီၤစုဒီးမ့ၢ်အဲၣ်ဒိးကဲပယီၤသုးဒီးကဲပယီၤသုးန့ၣ် ဒီးလၢပယီၤတၢ်တီခိၣ်ရိၣ်မဲဒီး ဖံးသကိးမၤသကိးဒီး မၤမတမုာ်ဒီး အ့ၣ်လိာ်ပူနါလိာ်သး တဲဃိၣ်တဲလိာ်ဃိၣ်လိာ်သးဒ်သိး မုၢ်မဆါတနံၤညါထံဖိကီၢ်ဖိပူထီၣ်လီထီၣ်န့ၣ် ကလဲၤအသးကန့ၣ်လီၤ. အဃိန့ၣ်န့ၣ် ပအဲၣ်ဒိးလၢပပှၤကလုာ်ပပှၤကညီဖိသ့ၣ်တဖၣ် တဟါလၢယတဲအီၤဝဲဒၣ် မ့ၢ်ဒၣ်တၢ်လၢတမ့ၢ်ဒၣ် တၢ် detail ခဲလၢာ်ခဲဆ့ဘၣ်. နာ်က့လၢဒ်သိးသုကနၢ်ပၢၢ်ဒီးတက့ၢ် သုတၢ်မံမီၢ်လၢသုဖိသုလံၤအစိၤအဂီၢ်န့ၣ်ဒီး ကအိၣ်ဒ်လဲၣ်. အဃိမ့ၢ်ဒီး ဒုးတၢ်လၢထံကီၢ်အဂီၢ်န့ၣ်ဒီး ထံကီၢ်အဂီၢ်ဝဲန့ၣ်ဒီး တၢ်လၢဒ်သိးယတဲတ့ၢ်လီၤ. ပကီၢ်ပကဲပှၤကညီဖိန့ၣ်ဒီး ကီၢ်သူလ့ၤဒီးပကဲဝဲဒၣ် ပှၤကညီဖိန့ၣ်ကဲဝဲအနီၢ်ကစၢ်လီၤ. အဃိဒီး ပကဘၣ်မၤဖျါထီၣ်က့ၤ လၢဟီၣ်ခိၣ်တဘ့ၣ်အချၢတၢ်ဆၢကတီၢ်ဒ်အိၣ်ဒံးတစဲးဖိဒံး, အဃိဒီးယနာ်သပှၢ်ကတၢၢ်လၢပပှၤကလုာ်ဘၣ်ကနၢ်ပၢၢ်ထွဲတၢ်ဂ့ၢ်ဝဲအံၤ, ဒီးလၢခံကတၢၢ်ယအဲၣ်ဒိးတဲဒီးတၢ်ဂ့ၢ်တခါန့ၣ် ဝဲဒၣ် ယဟီဒီးယစးထီၣ်ဂဲၤလိဝဲဒၣ် YouTube ဒီး ယတမၤဝဲဒၣ်လၢ ခီဖျိယတ register ဝဲဒၣ်ဒီး YouTube လီၤတံၢ်လီၤဆဲးဒ်သိးပှၤ copy ယတၢ်သ့ဧါ မတၤယတမၤဘၣ်. ခီဖျိယအဲၣ်ဒိးမၤယိယိဖိဒံးလီၤအဃိန့ၣ်ဒီး ယထံၣ်ပှၤဟဲ copy ဝဲဒၣ်တၢ်လၢယတဲလီၤသ့ၣ်တဖၣ်အိၣ်တဘျုးဂၤဒီး ပှၤသ့ၣ်တဖၣ်န့ၣ်ဒီး အဝဲကဲဝဲ YouTuber ပှၤလၢပှၤ subscribe လၢအကလီၢ်လံ ဝဲဒၣ် အ follower အ fan အိၣ်ဒီဒူၣ်လံ. နာ်က့ဒီးအဝဲသ့ၣ်မ့ၢ်အိၣ်ဒီးတၢ်သူၣ်ဆးသးဆးဒီးကြၢးလၢဟ့ၣ်ဂံၢ်ဘါယၤဒီး share ယၤ နာ်က့ဒီးအဝဲတမၤဝဲဒ်န့ၣ်ဘၣ်. ဟဲ copy ယတၢ် ဟဲ copy ယတၢ်လီၤန့ၣ် က့ၤပာ်လီၤယဲယတၢ်ဝဲကွၢ်ကံအသၢဂၤဒီး အဝဲအ fan အဒုးအိၣ်ရၤဒီး fan ပှၤလၢအကလီၢ်အဃိန့ၣ်ဒီး ပှၤတဲဝဲဒၣ် ပှၤလဲၤကွၢ်လၢန့ၣ်ဘျီဒီး ယဲဒ်ယမွဲလီၤန့ၣ် ခီပညီန့ၣ် နာ်က့ဒီးယတအဲၣ်ဒိးမၤကီမၤခဲအဝဲသ့ၣ်ဘၣ်. တၢ်သ့ၣ်တဖၣ်န့ၣ်ဒီးအိၣ်ဒီးအ rule အ policy ခဲလၢာ်ခဲဆ့. အဃိန့ၣ်ဒီးအဝဲသ့ၣ်ယဃ့ကညးလၢဒီပုၢ်ဝဲၢ်လၢအမၤတၢ်ဒ်န့ၣ်သ့ၣ်တဖၣ် ဝံသးစူၤဆီၣ်ထွဲဟ့ၣ်ဂံၢ်ဘါစ့ၢ်ကီးယၤ ယဲယတၢ်ဒ်ပှၤ subscribe တၢ်အိၣ်ဒံးလီၤ 1.1.2 1.3 ဒံးလီၤအဃိန့ၣ်ဒီး တစဲးဖိလီၤအဃိန့ၣ်ဒီး နတၢ်လၢပှၤ subscribe လၢအကလီၢ် လၢအကလးသ့ၣ်တဖၣ်န့ၣ် ဝံသးစူၤလၢယကြၢးလၢ သုဟဲ ဆီၣ်ထွဲယၤ ဒီး share ယၤဒီး ပကဖံးသကိးမၤသကိးတၢ်မး အဃိန့ၣ်ဒီး ပတဲလိာ်သးလၢတၢ်ကတိၤလၢပနၢ်ပၢၢ်သးသ့လီၤမ့ၢ်ဧါ. အဃိဒီးပကတဲထဲထဲန့ၣ်လီၤ. အဃိဒီး ယကဆဲးတဲဒံးဆူညါတီဒိၣ်ဘၣ်ဃးလၢ ပကဘၣ်လဲၤအ detail တဆီတဆီလၢ တၢ်ကီတၢ်ခဲလၢကဲကြၢးဘၣ်န့ၣ်ဒီး ပှၤကဘျီဝဲလၢဘျီဒိၣ်ဝံၤဒ်လဲၣ်, ဒီးပှၤမ့ၢ်ဘျီဝဲလၢဘျီဒိၣ် ကျဲကအိၣ်ထီၣ်ဒ်လဲၣ် ပဘၣ်မၤဒ်လဲၣ်န့ၣ်ဒီး အဝဲန့ၣ် ယက အိၣ်စ့ၢ်ကီးဒီး ယတံၤသကိး ယသရၣ် ယတဲသု အဃိန့ၣ်ဒီး ယကသံကွၢ်အီၤမ့ၢ်ဂ့ၤလၢ ပှၤလၢအမ့ၢ်အဲၣ်ဒိးသ့ၣ်ညါအါထီၣ်ဝဲဒီး ပကနုာ်လီၤဒီးပကတဲသကိး. အဃိန့ၣ်ဒီး တဟါညါအံၤဆၢဂ့ၤဆၢဝါက့ၤ ပှၤလၢအကွၢ်တၢ်ကိးနီၢ်ဂၤဒဲးဟ့ၣ်ဂံၢ်ဘါယၤ, ဝံသးစူၤ တဘၣ် copy အီၤဝဲဒၣ်ဒီး ဖဲလီၤလၢသုတၢ်လီၤ ပတဟဲကွၢ်စၢၤလၢပတၢ်နီတဂၤဒီး သုတမၤယါန့ၣ်တဂ့ၤ, မ့မ့ၢ်ဟ့ၣ်ဂံၢ်ဘါလိာ်သးဒီး share ယလိာ်သးန့ၣ်ဒီး အဝဲမ့ၢ်ယတၢ်ဃ့ကညးတခါစ့ၢ်ကီးဖးဒိၣ်. အဃိဒီးဆၢဂ့ၤဆၢဝါက့ၤ ပှၤလၢအကွၢ်တၢ်ပှၤကနၣ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ် ပကအိၣ်မူသကိးတီတီလိၤလိၤ, ဟံးဃာ်ပှၤကညီလုၢ်လၢ်ထီစီဆှံသ့ၣ်တဖၣ် ပအိၣ်မူဒီးတၢ်သူၣ်တီသးရၤ တၢ်သူၣ်ဒူသးဒူ, တုၤလၢပန့ၢ်က့ၤကီၢ်သူလ့ၤတစုန့ၣ် မ့ၢ်ယတၢ်ဆၢဂ့ၤဆၢဝါလိာ်ပသးလၢတဟါညါအံၤန့ၣ်လီၤ. တၢ်ဘျုး.